အိ မုၢ်ဆၢပၢ တနံၤအံၤကဟဲတဲဘၣ်ဃးဒီးလၢပှၤကွၢ်ပှၤထံၣ်နီၤ, ပှၤထံၣ်ဆါန့ၣ်နီၤ, ဒ်သိးအလွဲၢ်အလီၤဆီလီၤဆးနီၤ, နနုာ်တဟါလီၤ နထံၣ်ဘၣ်လၢ နကစၢ်အထံၣ်စၢ်နီၤ, ဒ်သိးနကကွၢ်ကွၢ်နီၤ, အမ့ၢ်လွဲၢ်ဒ်သိးဆှံဆှံလီၤဂာ်ထံန့ၣ် အန့ၣ်အခီပညီဒ်သိးလၢ နအီထံန့ၣ် မီဖဲမီဘၣ်လံနီၤ, ဝံၤ အမ့ၢ်လွဲၢ်ဘီတစၢ်ဆံကဲတခါဒီး နဘၣ်အီထံရၤထီၣ်ဒီးဆံကဲ ဝံၤ အလီၤဂာ် အမ့ၢ်ဘီဃါထီၣ်ဆံကဲနီၤ, အံၤခါန့ၣ်လီၤဂာ် နအီထံတပီရၤဒံးဘၣ်, ဒ်န့ၣ်စ့ၢ်န့ၣ် နဘၣ်အီထံဒ်အရၤထီၣ်ဒီး ရၤထီၣ်ဒီးလီၤဒီးဆံကဲ, ဝံၤအမ့ၢ်လဲၤဒ်သိးလၢဃၣ်ဃၣ်နီၤ, လဲၤတုၤလၢ အဘီဃၣ်ဃၣ်ကန့ၣ်နီၤ, အံၤခါန့ၣ်ဒီး ခီပညီလၢနအီထံတရၤဘၣ်နီၤ, ဒ်န့ၣ်စ့ၢ်န့ၣ် ဘၣ်ကွၢ်လၢကဃၢၤကဲ ဒ်သိးလၢ ဘၣ်တဘၣ်နဘၣ်တၢ်ဆါလၢကဃၢၤဃီဧါနီၤ, ဒ်န့ၣ်စ့ၢ်န့ၣ် ကွၢ်ဆွဲလီၤစးဂ့ၤဂ့ၤနီၤ, တၢ်လၢနဘၣ်ပလီၢ်ပဒီလီၤစးလၢကဃၢၤဘၣ်ဃးဒီးတၢ်ကိၢ်ခါတၢ်ဆၢကတီၢ် ဒ်သိးတၢ်ဆါကိးဝဲဒၣ် heat stroke နီၤ, ဒီးတၢ်မ့ၢ်ကိၢ်ရၣ်ရၣ်ဒ်အံၤနီၤ, တၢ်မ့ၢ်ကိၢ်ရၣ်ရၣ်ဒ်အံၤ လိကိၢ်နီၤ, ဒ်သိးခိၣ်ပၢတထီၣ်ဘၣ် လီၤဘှံးလီၤတီၤ မဲာ်ခံစူခိၣ်ဆးဆါနီၤ, ဆါဟူချ့နီၤ, ဘၣ်ဂၤန့ၣ်ဒီး ဒ်သိးတၢ်တပီမုာ်ဘၣ်နီၤ, စူၢ်တမုာ်ဆါတဂ့ၤနီၤ, ဘှီဂၤအိၣ်က့ၤနီၤ, ဝံၤကဒီးဆှီတၢ်န့ၣ်နီၤ, ဒ်န့ၣ်စ့ၢ်န့ၣ် ဂ့ၤကတၢၢ်သု နဘၣ်ကွၢ်ဆွဲကစၢ်ဂ့ၤဂ့ၤ ဒ်သိးပလီၢ်ပဒီတၢ်ဆူးတၢ်ဆါ ဒ်သိးလၢ အီထံရၣ်ရၣ်နီၤ, ဂ့ၤကတၢၢ်သုတဘၣ်အိၣ်လၢတၢ်ကိၢ်ကျါဘၣ်, ဝံၤကဒီးစီဆှံကၤလၢဘူးဘူးဆံကဲ, ဝံၤကဒီး ကွၢ်ဆွဲကစၢ်အတၢ်အိၣ်ဆူၣ်အိၣ်ချ့ဂ့ၤဂ့ၤ, ဂ့ၤကတၢၢ်သုန့ၣ် အီထံရၣ်ရၣ်နီၤ, အကဂ့ၤတနၤနီၤ, ပှၤလၢဘၣ်ပလီၢ်ပဒီလီၤစးန့ၣ် မ့ၢ်ဝဲဒၣ်လၢ ဖုလံာ်စီဆှံပှၤ ဒီးလၢ ဖိသၣ်ဃိဒီးပှၤလၢတၢ်ဆူးတၢ်ဆါအိၣ်လၢအလိၤ ဘၣ်ကွၢ်ဆွဲလီၤစးရၣ်ဆံကဲနီၤ.